နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ Manager Online အတၢ်ကစီၣ်တခါ အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢ 2 ปี พม่าส่งสแกมเมอร์กลับบ้านแล้ว 70,000 คน เสียเงินดูแลไป 1.3 พันล้าน จ๊าด အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢတၢ်ဆၢကတီၢ်ခံနံၣ်အတီၢ်ပူၤန့ၣ် ပယီၤဆှၢက့ၤဝဲဒၣ် scammer လၢအနီၢ်ကစၢ်ဒၣ်ဝဲအထံကီၢ်န့ၣ် ခဲလၢာ်န့ၣ် အဂၤ 70,000 ဃၣ်ဃၣ်ညါ ဝံၤဘျီန့ၣ်ဒီး တဲဝဲဒၣ်ဘၣ်ကွၢ်ထွဲဝဲဒၣ်လၢာ်ကျိၣ်လၢာ်စ့န့ၣ် အကကွဲၢ် 1300 လၢပယီၤအစ့န့ၣ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ်တၢ်ကစီၣ်ခိၣ်တီကန့ၣ် တၢ်ကစီၣ်ကွဲးလီၤဝဲဒၣ်ဖဲ 15, 12, 2025 ဖဲမုၢ်ဃ့လီၤ 4 နၣ်ရံၣ် 42 ပနံးန့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ်တၢ်ပာ်ဖျါ လၢပယီၤသုးပဒိၣ်တကပၤ တၢ်ကစီၣ်န့ၣ်ဒီးကွဲးဝဲဒၣ်ဆူမဲာ်ညါ တဲဝဲဒၣ်ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် ဇော်မင်းထွန်း လီၤ. အဝဲမ့ၢ်ဝဲဒၣ် SPDC အဝံသးစူၤ SSPC ပှၤကတိၤတၢ်ပၢ အဝဲမ့ၢ်ဝဲဒၣ် ပှၤဘၣ်မူဘၣ်ဒါဖးဒိၣ်တဂၤညါ တၢ်ပာ်ဖျါတဘျီညါန့ၣ်ဒီး အဝဲဒၣ် ပကတဲဒ်မးလၢမၤဝဲဒၣ်လၢအဖိးသဲစးလီၤ ကိးဝဲဒၣ်ထံဂုၤကီၢ်ဂၤသ့ၣ်တဖၣ် လၢကဟဲကနၣ်ဝဲဒၣ်အတၢ်ပာ်ဖျါတဘျီညါအံၤစ့ၢ်ကီး ဒီးစံးဝဲဒၣ်လၢ တၢ်လၢ scammer န့ၣ် မ့ၢ်ဝဲဒၣ် ပဒိၣ်အတၢ်ဖံးတၢ်မၤတခါလၢကဘၣ်မၤလ့ၤတုၤလ့ၤတီၤဝဲဒၣ်န့ၣ်လီၤ. အဝဲန့ၣ်ဒီး ဇော်မင်းထွန်း ပာ်ဖျါထီၣ်ဝဲဒၣ်ကန့ၣ် ဝံၤဘျီန့ၣ်ဒီး တဲဝဲဒၣ်လၢ တၢ်ပာ်ဖျါထီၣ် တၢ်ဂ့ၢ်တၢ်ကျိၤတဘျီညါအံၤန့ၣ် အဝဲမၤဝဲဒၣ်လၢ MRTV အတၢ်လီၢ် လၢတၢ်လီၢ်န့ၣ် ကိးဝဲဒၣ်လၢကမၤယိၣ် လၢဝ့ၢ်တကူၣ်အပူၤ ဖဲန့ၣ်န့ၣ်ဒီး တဲဝဲဒၣ်လၢတၢ်ကစီၣ်သန့ လၢအဟဲလၢထံဂုၤကီၢ်ဂၤသ့ၣ်တဖၣ်န့ၣ်ဒီး လဲၤတဘျုးခါညါက့ၤ လီၤဆီဒၣ်တၢ်ပှၤလၢအဒိးန့ၢ်ဘၣ်တၢ်ကွဲမုာ်အီၤလၢပယီၤသုးပဒိၣ်သ့ၣ်တဖၣ်န့ၣ် ဒီးတဘျီညါအံၤလၢယိၤကီၢ်တကပၤသနာ်က့ အဝဲ အမီၤသီလၢအအိၣ်လၢ ဝံသးစူၤ ကီၢ်ကၠီၣ်တဲၣ် အမ့ၢ်ဒီးအမီၤသီလၢအအိၣ်လၢကီၢ်ပယီၤပူၤန့ၣ်ဒီး အမံၤဝဲဒၣ်လၢ မူခိၣ် ဝံစံးစတြၣ် န့ၣ်ဒီး အဝဲ လဲၤကနၣ်ဝဲဒၣ် ဇော်မင်းထွန်း အတၢ်ပာ်ဖျါတဘျီညါအံၤစ့ၢ်ကီးန့ၣ်လီၤ. တၢ်ကစီၣ်ကွဲးဝဲဒၣ်ကကးအံၤ တဲဝဲဒၣ်တၢ်ဂ့ၢ်တၢ်ကျိၤလၢ ဇော်မင်းထွန်း ပာ်ဖျါထီၣ်ဝဲဒၣ်န့ၣ်ဒီး အဝဲလဲၤယၢၤထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤလၢအပူၤကွံာ် လၢ scammer နုာ်လီၤဝဲဒၣ်လၢကီၢ်ပယီၤအပူၤ အဝဲစံးဝဲဒၣ်ကကးအံၤ တဲဝဲ scammer န့ၣ် စးထီၣ်နုာ်လီၤဝဲဒၣ်ဖဲ COVID အဆၢကတီၢ်ခါ လၢအပူၤကွံာ် 6 နံၣ် လၢအပူၤကွံာ် 6 နံၣ်ကဘၣ်ဝဲဖဲ 2019 န့ၣ်လဲၣ် ဖဲန့ၣ်အဆၢကတီၢ်ခါန့ၣ် တဲဝဲဒၣ်လၢပှၤ scammer သ့ၣ်တဖၣ်န့ၣ်ဒီး ဟဲနုာ်လီၤဝဲဒၣ် လၢထံကီၢ်လၢအဘူးလိာ်သးဒီးပှၤ ခီပညီအဲၣ်ဒိးစံးဝဲဒၣ်လၢယိၤကီၢ်လီၤ. သူဝဲဒၣ်ယိၤကီၢ် ဝံၤဘျီန့ၣ်ဒီး ဟဲနုာ်လီၤဝဲဒၣ် ဟဲသူၣ်ထီၣ်ဝဲဒၣ်အဘီအမုၢ်န့ၣ်လီၤ. အဃိသတးန့ၣ်ဒီး ဖဲအပူၤကွံာ် 2 နံၣ်န့ၣ် တဲဝဲဒၣ်လၢ ပဝဲဒၣ်ပယီၤသုးပဒိၣ်အံၤ ပစးထီၣ်မၤနီၣ်ကီၢ် ဒီး scammer သ့ၣ်တဖၣ်အံၤ ပစးထီၣ်ဟူးဂဲၤမၤလ့ၤတုၤလ့ၤတီၤကွံာ် ဒီးဖဲန့ၣ်န့ၣ်ဒီး တဲဝဲဒၣ်ဘၣ်တၢ်ဖီၣ်လီၤစုဒီးထံကီၢ်တဘျုးဘ့ၣ်ညါ လၢတၢ်ဟူးဂဲၤလူၤဖီၣ်မၤလီၤစှၤမၤလီၤမၢ်ကွံာ်ဝဲဒၣ် scammer န့ၣ်လီၤ. အဝဲစံးကဒီးဝဲဒၣ်ကကးအံၤ တဲဝဲဒၣ် တၢ်စးထီၣ်မၤလ့ၤတုၤလ့ၤတီၤဝဲဒၣ် scammer န့ၣ် အခီၣ်ထံးခီၣ်ဘိန့ၣ် စးထီၣ်ဝဲဒၣ်လၢမူၤကဲၣ် လၢယိၤဒိၣ်အကီၢ်တကပၤ ဝံၤဘျီန့ၣ်ဒီး မူၤကဲၣ်ဝံၤဘျီန့ၣ် ဟဲလီၤဝဲဒၣ်လၢဝ့ၢ်လီၢ်ကၤ လၢအအိၣ်ဝဲဒၣ်လၢကိးကၣ်အတၢ်ပၢအပူၤတဲဝဲဒၣ် မ့ၢ်ဝဲဒၣ်ပယီၤဒီးတရူးအကီၢ်ဆၢ ဝံၤဘျီန့ၣ် တဲဝဲဒၣ်ဖဲအဆိအချ့န့ၣ်ဒီး အဝဲစးထီၣ်မၤလ့ၤတုၤလ့ၤတီၤကဒီးဝဲဒၣ်ဖဲရၤမတံ လၢကညီကီၢ်လၢအဘူးတၢ်လိာ်သးဒီးယိၤကီၢ်တကပၤန့ၣ်လီၤ. ဝံၤဘျီန့ၣ်ဒီး ဇော်မင်းထွန်း န့ၣ် ပာ်ဖျါထီၣ်ကဒီးဝဲဒၣ်ကကးအံၤ တဲဝဲဒၣ်စးထီၣ်လၢ လါ October 5 သီ 2023 တုၤဝဲဒၣ်လၢလါ December 11 သီ 2025 အံၤန့ၣ် ပဝဲဒၣ်ပယီၤသုးပဒိၣ်အံၤန့ၣ်ဒီး တဲဝဲဒၣ်လၢပဖီၣ်ချုးဝဲဒၣ် ပှၤလၢအကဲ scammer လၢအဟဲဝဲဒၣ်လၢဟီၣ်ခိၣ်ဒီဖျၢၣ်ကီၢ်ခဲလၢာ်န့ၣ် 54 ဘ့ၣ် အဝဲန့ၣ်မ့ၢ်ပှၤသ့ၣ်တဖၣ်လၢဟဲမၤတၢ်လၢ scammer အလီၢ်ခဲလၢာ်လီၤ. အဃိသတးဒီးန့ၣ်ဒီး ပမ့ၢ်ဘၣ်ဂံၢ်ကဒါက့ၤပှၤနီၣ်ဂံၢ်နီၣ်ဒွးလၢကီၢ် 54 ဘ့ၣ်အံၤန့ၣ် ပှၤနီၣ်ဂံၢ်န့ၣ်အိၣ်ဝဲဒၣ်ခဲလၢာ် 70,135 ဂၤ. အဝဲန့ၣ်မ့ၢ်ပှၤလၢပမၤထူၣ်ဖျဲးထီၣ်ဒီးပဆှၢက့ၤ လၢတဂၤလၢထံတဂၤလၢကီၢ်န့ၣ်လီၤ. ဝံၤဘျီန့ၣ်ဒီး အဝဲပာ်ဖျါထီၣ်ကဒီးဝဲဒၣ်ကကးအံၤ တဲဝဲဒၣ်ပှၤ 70,000 ဘျဲၣ်အံၤန့ၣ်ဒီး လၢပဘၣ်အံးထွဲကွၢ်ထွဲအီၤတချုးလၢအသုဝဲသ့ၣ်တဖၣ် အဘၣ်တၢ်ပျၢ်က့ၤအီၤဒံးဘၣ်အဆၢကတီၢ်ခါန့ၣ် တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ် တဲဝဲဒ်အမ့ၢ်ဝဲဒၣ် တၢ်အီၣ်တၢ်အီသ့ၣ်တဖၣ်အလုၢ်အပှ့ၤ ဒီးပၣ်ဃုာ်စ့ၢ်ကီးဒီးတၢ်ကူတၢ်ကၤနၤဧၢ တဲဝဲ ကလုာ်ကလုာ်န့ၣ်ဒီး ခဲလၢာ်န့ၣ် တဂၤန့ၣ် ပာ်လီၤဝဲဒၣ်အလုၢ်အပှ့ၤန့ၣ် လၢစ့ပယီၤတနံၤအဂီၢ်န့ၣ် တဂၤတနံၤအဂီၢ်န့ၣ် လၢစ့ပယီၤန့ၣ် 105,000 ကး တဲဝဲဒၣ်. အဃိသတးဒီးန့ၣ်ဒီး တၢ်ဆၢကတီၢ်လၢပဘၣ်အံးထွဲကွၢ်ထွဲ အသုဝဲသ့ၣ်တဖၣ် စးထီၣ်ဝဲဒၣ်လၢလါ December အသီ 10 ဖဲမဟါတနံၣ်, ဒီးတုၤဝဲဒၣ်လၢလါ November 22 သီ 2025 တၢ်တနံၣ်ညါအံၤန့ၣ် ကီၢ်ပယီၤလၢာ်ကွံာ်ဝဲဒၣ်စ့ အကကွဲၢ် 1336 ကကွဲၢ် လၢစ့ပယီၤန့ၣ်လီၤ. မ့ၢ်လၢစ့ယိၤလီၤလၢဆံးအါလဲၣ်ဒုးတဲတဘၣ်ဘၣ် 1,336 ล้าน จ๊าด တဲဝဲဒၣ်. ဝံၤဘျီန့ၣ်ဒီးတၢ်ကစီၣ်န့ၣ် ကွဲးဖျါထီၣ်က့ၤဝဲဒၣ်ဆူမဲာ်ညါတစဲး, တဲဝဲဒၣ်လၢ ဇော်မင်းထွန်း SSPC အပှၤကတိၤတၢ်ပၢန့ၣ်ဒီး အဝဲတဲဝဲဒၣ်လၢ จนถึง 13 ธันวาที่ผ่านมา กองทัพพม่าได้ တဲဝဲဒၣ်ဖဲလါ December 13 သီ အခီပညီဖဲအတဟါန့ၣ်ဒ်န့ၣ် ဖဲအတဟါန့ၣ်န့ၣ် ပယီၤသုးပဒိၣ်န့ၣ်ဒီး မၤဟးဂီၤကွံာ်ဝဲဒၣ် scammer အတၢ်သူၣ်ထီၣ် လီၤဆီဒၣ်တၢ် လၢ KK Park အဝ့ၢ်သီအပူၤန့ၣ် တဲဝဲဒၣ်ဖဲန့ၣ်န့ၣ်ဒီး ပမၤဟးဂီၤကွံာ်ဝဲဒၣ် တၢ်သူၣ်ထီၣ်ခဲလၢာ် 413 ဖျၢၣ်လံ. ခဲလၢာ်န့ၣ် တဲဝဲဒၣ်အိၣ်ဝဲဒၣ် 635 ဖျၢၣ်ညါ, 635 ဖျၢၣ် မၤဟးဂီၤကွံာ် 413 ဖျၢၣ်, အိၣ်သ့ဒံးခဲခါအံၤ 222 ဖျၢၣ် လၢပကဘၣ်မၤဟးဂီၤကွံာ်ကဒီးအီၤဆူမဲာ်ညါန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲန့ၣ်ဒီးထဲလၢ KK Park တတီၤလီၤနီၤ, တၢ်လၢကဘၣ်မၤဟးဂီၤ တၢ်သူၣ်ထီၣ်လၢကဘၣ်မၤဟးဂီၤကွံာ်ဝဲဒၣ်န့ၣ်ဒီး အိၣ်တ့ၢ်ဒံး 222 ဖျၢၣ်, အဝဲန့ၣ်ဒီး ကိၢ်ကိၢ်ဝ့ၢ်သီဒုး ဒ်သိးဒီးပသ့ၣ်ညါဒုး မၤဟးဂီၤဝဲဒၣ်ဘၣ်ယၤတဖျၢၣ်ဒံးလီၤ. အဃိသတးဒီးန့ၣ်ဒီး အိၣ်ဒံးဂီၢ်မုၢ်ဂီၢ်ပၤ လၢသူမှဲကၢခိၣ် မ့ၢ်ကမၤဟးဂီၤဝဲဒၣ်ခဲလၢာ်မ့ၢ်နီၤ, ယဆိကမိၣ်သးအတၢ်န့ၣ် 5 နံၣ်မၤဟးဂီၤဘၣ်ကလၢာ်အခီ, တၢ်ထဲ KK Park မးန့ၣ် တပျ့ၤဝဲဒၣ် အိၣ်တၢ်ဆၢကတီၢ်လၢအလါညါဒီး အတၢ်တဝံၤနီၢ်ဆိဒံး, အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ် ဇော်မင်းထွန်း SSPC ပယီၤသုးပဒိၣ် အတၢ်ပာ်ဖျါထီၣ်ဘၣ်ဃးဒီး scammer အသုဝဲသ့ၣ်တဖၣ် အတၢ်မၤလ့ၤတုၤလ့ၤတီၤကွံာ်ဝဲဒၣ်န့ၣ်လီၤ. ဒီးဒ်သိးယတဲန့ၣ်လီၤ, အတၢ်ပာ်ဖျါတဘျီညါန့ၣ်ဒီး ကွဲးဃုာ်ဝဲဒၣ်ဒီးထံဂုၤကီၢ်ဂၤသ့ၣ်တဖၣ်စ့ၢ်ကီး လၢကဟဲကဲဝဲဒၣ်ခၢၣ်စး လၢကဟဲကနၣ်ဝဲဒၣ် အတၢ်ပာ်ဖျါ, အဃိသတးဒီးန့ၣ်ဒီး ယဆိကမိၣ်သးလၢကပာ်ဝဲဒၣ်လၢတၢ်မူးတၢ်နီၢ်လီၤ. လၢအသုဝဲသ့ၣ်တဖၣ်အတၢ်ပာ်ဖျါတဘျီညါအံၤ အဂ့ၢ်ကျိၤလၢလီၤတံၢ်လီၤဆဲးန့ၣ်ဒုး ယဆိကမိၣ်သးလၢကအိၣ်ဒံးမး, ဘၣ်ဆၣ်သနာ်က့ဒီးန့ၣ်ဒီး တၢ်ကစီၣ်န့ၣ်ဒီး တကွဲးဝဲဒၣ်ခဲလၢာ်ဘၣ်, မ့ၢ်ကွဲးခဲလၢာ်ဒုး ယဆိကမိၣ်သးကဘၣ်ဖးရၤ, ပထံၣ်လၢတၢ်ဂီၤပူၤန့ၣ် ဇော်မင်းထွန်း ဆ့ၣ်နီၤဝဲဒၣ်ဒီး ပယီၤအသုးခိၣ်သုးနၢ်တဘျုးဂၤညါ ပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤလၢအဝဲ အဲၣ်ဒိးဒုးသ့ၣ်ညါဝဲဒၣ်ပှၤဘၣ်မူဘၣ်ဒါ လၢထံဂုၤကီၢ်ဂၤသ့ၣ်တဖၣ်န့ၣ်, ယဆိကမိၣ်သးအတၢ်မ့ၢ်တၢ်တီဒုးကအိၣ်တနီၤ, ဒီးကအုကလံၤသီၣ်ဂီၤလၢ အဝဲသ့ၣ်ခံဝၣ်တီၤဒီးကအိၣ်တနီၤက့လီၤ. ယဆိကမိၣ်သးပှၤဝဲတၢ်တဲဒၣ် အါတက့ၢ်လၢ အမ့ၢ်အတီပာ်ဒုးပာ်တနီၤမး, ဘၣ်ဆၣ်သနာ်က့ဒီး အလံၣ်အလီဒုးပာ်ဃုာ်ထီဘိယံၤလီၤ. တမ့ၢ်လၢပပာ်ဆံးအီၤဘၣ်, ပထံၣ်ဘၣ်လၢတၢ်မၤသး ဒ်န့ၣ်ထီဘိ ဒ်န့ၣ်ထီဘိလီၤ. အဃိသတးဒီးန့ၣ်ဒီး ပအီၣ်ဘၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢ Manager Online ပာ်ဖျါ ယဆိကမိၣ်သး Manager Online အတၢ်ကစီၣ်န့ၣ်ဒုး ကဘၣ်ဟံးန့ၢ်ဝဲဒၣ်လၢတၢ်ကစီၣ်သန့အဂၤတခါ ယဆိကမိၣ်သး, ဘၣ်ဆၣ်သနာ်က့ဒီးန့ၣ်ဒီး ယဟးဃုကွၢ်က့ၤအဝဲတဟ့ၣ်ဝဲဒၣ် credit နီတခါဘၣ်. မ့တမ့ၢ်ဘၣ်ခီန့ၣ်ဒီး ကဟံးညီဝဲဒၣ်လၢ တၢ်ကစီၣ်သန့ဒ်အမ့ၢ်ဝဲဒၣ် မတၤဒ်လဲၣ်မကီး MRTV အပူၤခီလီၤ. ယဆိကမိၣ်သးကကန့ၣ်မး ဘၣ်တဘၣ်န့ၣ်ဒီး အဝဲကဟံးန့ၢ်ဝဲဒၣ်လၢ MRTV အတၢ်ရၤလီၤဝံၤဘျီန့ၣ်ဒီး ဟဲက့ၤကွဲးကဒီးဝဲဒၣ်တဘျီကကန့ၣ် ဘၣ်မနုၤအဃိသတးလဲၣ်, တၢ်ထံၣ်လိာ်သးဒီးပှၤမၤတၢ်ကစီၣ် တၢ်ထံၣ်လိာ်သးဒီး ထံဂုၤကီၢ်ဂၤအခၢၣ်စး တဘျီညါန့ၣ်ဒီး အဝဲလဲၤမၤဝဲဒၣ်လၢ MRTV အဝဲၤလီၢ်ဒီး အဃိသတးဒီးန့ၣ်ဒီး ယဆိကမိၣ်သးလၢဘၣ်တဘၣ် MRTV တကပၤအတၢ်ပာ်ဖျါကအိၣ်လီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.